ကဲ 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 ဂီၤနံၤဟါနၤလၢအဂ့ၤ သမူသကိး ဒုးဝဲၤနီၢ်ကၠီ ဒ်မ့ၢ်ဒ်ခွါမုၢ်ပၢ်သရၣ်သမါ ခိၣ်နၢ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဂၤဒဲးတက့ၢ်. တပၢၢ်ထီၣ်တဘျုးသီလံ ပၢၢ်ထီၣ်ကဒီးလံ ပၢၢ်ထီၣ်ကဒီးလံ. အဃိသတးန့ၣ်ဒီး ဟါဒုး လဲၤတအိၣ်တၢ်တအိၣ်ဘၣ်နၤ တနံၤညါဒုးလဲၤအိၣ်ထီၣ်တကဲလံ. အဃိသတးဒီး ဟါလၢပှၢ်အိၣ်လီၤ. အဃိသတးဒီး ဒိပာ်ယဲၢ်တၢ်ဂီၤမူတကဲပူၤန့ၣ်လီၤ. တၢ်ကစီၣ်လၢကတဲခီဒုး အိၣ်ဝဲဒၣ် တခါခံခါန့ၣ်လီၤ. တၢ်ကစီၣ်တၢတၢတခါန့ၣ် အဝဲ ဘၣ်ဃးဒီးအနါကွ့တၢ်ဒုးအတၢ်ကစီၣ် ဒီးတၢ်ခံခါတခါန့ၣ် အဝဲဘၣ်ထွဲဘၣ်ဃးဒီး အဝဲပယီၤဖီၣ်ဝဲဒၣ် MNDAA အသုးခိၣ်ကျၢၢ် တရူးဖီၣ်ဝဲဒၣ် MNDAA အသုးခိၣ်ကျၢၢ် ဒီးအဝဲန့ၣ်န့ၣ် ဖီၣ်စ့ၢ်ကီးဝဲဒၣ်ဒီး အဝဲ UWSA အဒုးစံးစံးကၠိအသုးခိၣ်ကျၢၢ်ခံန့ၣ်လီၤ. ဒီးသၢခါတခါ လၢရၢၢ်ခၢၣ်ကီၢ်န့ၣ် အဝဲပယီၤအသုးအတၢ်အိၣ်သး ဒီးအဝဲန့ၣ်ပယီၤပ့းက့ၤဝဲဒၣ်ဒ်သိး လီၢ်စၢ် ဒ်သိးတၢ်အီၣ်တၢ်အီ တၢ်ပီးတၢ်လီသ့ၣ်တဖၣ် ဒ်သိးတၢ်သုတနုာ်လီၤလၢရၢၢ်ခၢၣ် အဟီၣ်ကဝီၤပူၤန့ၣ် တၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. အဃိသတးန့ၣ်န့ၣ် တၢတၢတခါန့ၣ် ယအဲၣ်ဒိးတဲလၢနါကွ့အတၢ်ဂ့ၢ်တၢ်ကျိၤန့ၣ် ယဟံးန့ၢ်ဝဲဒၣ်အစီမ့ၢ်နီၤ. တၢ်ကစီၣ်ဝဲန့ၣ်န့ၣ် ယဟံးန့ၢ်လၢနီၣ်ဂံၢ်တၢတဖျၢၣ်န့ၣ် အဝဲ KIC ကွဲးလီၤဝဲဒၣ် လၢအနါကွ့မ့ၢ်နီၤ ပကတဲနိၣ်ဆိနဲ အတၢ်ဒုးအကစီၣ်န့ၣ် ပယီၤသုးလၢအိၣ်ဖဲန့ၣ်သ့ၣ်တဖၣ်န့ၣ် ပှၤကဝီၤဃာ်အီၤတဘျုးလါလံ. ဘၣ်ဆၣ်သနာ်က့ခဲအံၤန့ၣ် တၢ်ဒုးဆူၣ်ထီၣ်ဒီးခဲအံၤန့ၣ် ကဘီယူၤဟဲအါထီၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိး ပယီၤအသုးန့ၣ် ဖဲ KIC ကွဲးလီၤဝဲဒၣ်န့ၣ် ပယီၤအသုးန့ၣ်အိၣ်ဒၣ်လၢကရၢၢ်အချၢ ဒီးပှၤကညီအိၣ်လၢကရၢၢ်အချၢ ဒီးအဝဲသ့ၣ်တဖၣ်အိၣ်လၢကရၢၢ်အပူၤန့ၣ် တူၢ်တၢ်န့ၣ် ပှၤနၢ်ဟူလီၤမ့ၢ်နီၤ. အတူၢ်တၢ်ဒီးပှၤကညီနၢ်ဟူ ပှၤကညီတူၢ်တၢ်ဒီးအဝဲသ့ၣ်နၢ်ဟူလီၤ. ဘၣ်ဆၣ်ဒီးမ့မ့ၢ်လၢ ပယီၤသုးတခီန့ၣ် အဝဲသ့ၣ်တဖၣ်န့ၣ် တဟ့ၣ်ဝဲ ခီပညီပကတဲလၢ တဟ့ၣ်လီၤဝဲဒၣ်အသးဘၣ်, တဟ့ၣ်လီၤဝဲဒၣ်အသးဘၣ်, ပှၤမ့ၢ်ဟ့ၣ်လီၤအသးဘၣ် ဆၣ်နာ်က့တဟ့ၣ်လီၤအသးဘၣ်, ဒီးတကးဒံးဘၣ်န့ၣ် အဝဲပကတဲလၢတဟ့ၣ်အခါဘၣ်, ဒီးအဝဲစံးဝဲဒၣ်လၢ သးတဟ့ၣ်လီၤသးသးဘၣ်, အဝဲပကတဲလၢတီဒီးမံအီၤလဲၣ်လီၤမး, ဘၣ်ဆၣ်သနာ်က့အီၤန့ၣ် တလါတီဒီးမံအီၤလဲၣ်ဒ်န့ၣ်အဃိသတးန့ၣ်န့ၣ်ဒီး အဝဲ အပှၤဟီဒုးတနီၤနီၤနၤတၢ်စံၣ်ဖျိးမး, တနံၤခံနံၤတဂၤ တနံၤခံနံၤတဂၤယါဒုးတၢ်ကစီၣ်ဟးထီၣ်မးနီၤ, နကီဒုးအဝဲသ့ၣ်တဖၣ်ဒုးခိးဝဲဒၣ်ကယံာ်ထဲလဲၣ်, ခိးဝဲကယံာ်ဆံယံာ်ဟီဒုးကယါတဘၣ်အီၤမးနီၤ, အဝဲသ့ၣ်ဟီဒုးကခိးဝဲ, ဒီးအဝဲန့ၣ်တၢ်ကစီၣ်ဟးထီၣ်ဝဲဒၣ်ဒ်န့ၣ်လီၤ. အဃိသတးန့ၣ်ဒီးတၢ်ဒုးတၢ်ယၤဖဲန့ၣ်ဟီဒုးဖးဆူၣ်ညါ, ဒီးပယီၤအသုးန့ၣ် လၢ Telegram ပူၤန့ၣ်ကွဲးလီၤဝဲလီၤ. အဝဲန့ၣ်န့ၣ် တၢ်လီၢ်န့ၣ်အရ့ဒိၣ်ကတၢၢ်န့ၣ် အိၣ်ဝဲဒၣ်တၢ်လီၢ်ဖဲန့ၣ်တတီၤလီၤ. အဝဲအနါကွ့န့ၣ် မ့ၢ်လီၤဝဲဒၣ်လၢ KNLA ဒီး PDF စုပူၤသ့ၣ်တဖၣ်အီၤဒုး ခီပညီန့ၣ် မ့ၢ်လီၤဝဲဒၣ်လၢ KNLA ဒီး PDF စုပူၤဘျီဒုး ပကတဲယၤလဲၣ် လၢဃိာ်သၢဖျၢၣ် ပကတဲလၢဃိာ်သၢဖျၢၣ် ဒီးလၢကၠၤအ့စ့ယံၤဟီဒုး လၢအဂီၢ်န့ၣ် ကဲထီၣ်ဝဲဒၣ်တၢ်ဘၣ်ယိၣ်ဖးဒိၣ်န့ၣ်လီၤန့ၣ် အဝဲကွဲးလီၤစ့ၢ်ကီးဝဲဒၣ်လၢ Telegram ပူၤန့ၣ်လီၤ. ဒီးတကတီၢ်ဃီ ဒ်န့ၣ်အသိး KIC ကွဲးလီၤစ့ၢ်ကီးဝဲဒၣ် ဒီး Salween Press န့ၣ် ကွဲးလီၤစ့ၢ်ကီးဝဲဒၣ် ဘၣ်ဃးလၢအီစံယါသုးကျိၤမ့ၢ်နီၤ, အီစံယါသုးကျိၤန့ၣ် ခဲန့ၣ်န့ၣ် လၢအဝဲန့ၣ်န့ၣ် အမၠီၣ်ကိ လၢပကတဲလၢ ဖဲသုးက့ဃုဟီၣ်ကဝီၤဖဲန့ၣ်မ့ၢ်နီၤ တၢ်ဒုးတၢ်ယၤန့ၣ်ဆူၣ်ဝဲဒၣ်, ဒီးပယီၤဃီန့ၣ် ဒ်သိးလၢအဝဲန့ၣ် အမၠီၣ်ကိ ပကတဲလၢ ခါဃီန့ၣ် အမၠီၣ်ကိသုးတလီၤဝံၤတဂ့ၤအဂီၢ်မ့ၢ်နီၤ, အဝဲန့ၣ် ပကတဲကီၢ်ကရံၣ်အမၠီၣ်ကိသုးတလီၤကွံာ်တဂ့ၤအဂီၢ်န့ၣ် အဝဲဘၣ်ကျဲးစၢးဝဲဒၣ်တပှၢ်ပှၢ်လီၤ. ဘၣ်ဆၣ်သနာ်က့ဟီဒုး တၢ်ဒုးတၢ်ယၤဒုးဆူၣ်ကိးမုၢ်နံၤဒဲးလီၤန့ၣ် မ့ၢ်တၢ်တခါလၢပအဲၣ်ဒိးတဲဝဲဒၣ် သုးက့ဃုအတၢ်ကစီၣ်အဂ့ၢ်အကျိၤနီၤ. ဒီးဆူမဲာ်ညါတခါ တၢ်ကစီၣ်ဟးထီၣ်ဝဲဒၣ်လၢ ပယီၤအသုးမ့ၢ်နီၤ, ပယီၤအသုး လၢအထီဒါလိာ်အသးဒီး ပကတဲ MNDAA လၢထးကီၢ်ပၤတၢ်ဒုးတၢ်ယၤန့ၣ် ဆူၣ်ထီၣ်ဝဲဒၣ်, ဒီးပယီၤဟီန့ၣ်ဘၣ် ခီပညီန့ၣ် ဘၣ်ပာ်တ့ၢ်ကွံာ်ဝဲဝံၤတဖျၢၣ်ဝံၤတဖျၢၣ်တဖျၢၣ်ဝံၤတဖျၢၣ်တဖျၢၣ်ဝံၤတဖျၢၣ်လၢ မၠီၣ်ပဲမ့ၢ်နီၤ. လၢတၢ်ဂ့ၢ်အဃိသတးန့ၣ်န့ၣ် ခဲအံၤန့ၣ် တရူးဃီန့ၣ် အဝဲဃ့ထီၣ်ဝဲဒၣ်, တရူးဃီန့ၣ် အဝဲဃ့ထီၣ်ဝဲဒၣ်လၢ ပကတဲန့ၣ်န့ၣ် ဖဲတရူးဃီန့ၣ် ဃ့ထီၣ်ဝဲဒၣ်လၢ MNDAA န့ၣ် ကဘၣ်ထုးလီၤစှၤက့ၤအသုးလၢအဝဲန့ၣ်န့ၣ် ထီၣ်န့ၢ်ဝဲဒၣ်လၢပယီၤတၢ်လီၢ်တနီၤမ့ၢ်နီၤ. နကန့ၣ် ဃ့ဝဲဒၣ်လၢ MNDAA ကထုးက့ၤအသုးဘၣ်ဆၣ်သနာ်က့န့ၣ် MNDAA တထုးက့ၤအသုးဘၣ်, ဒီးအဝဲန့ၣ်န့ၣ် တၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ်န့ၣ်လီၤ. လၢတၢ်ဒုးတၢ်ယၤကဲထီၣ်ဒ်န့ၣ်အဃိသတးန့ၣ်န့ၣ် ဖဲမဟါကိၣ်နၤန့ၣ် အဝဲ MNDAA အသုးခိၣ်ကျၢၢ်လၢအမ့ၢ်ဒၣ် ဦးဗိုလ်ကျန်းရွှေ န့ၣ်, ဦးဗိုလ်ကျန်းရွှေ န့ၣ် ဖဲလဲၤထီၣ်ဝဲဒၣ်တၢ် တၢ်ဆါဟံၣ်လၢတရူးကီၢ်အဆၢကတီၢ်န့ၣ် အဝဲပကတဲလၢ ခီပညီန့ၣ် တရူးခီဒီးအတၢ်ထီၣ်တၢ်ဆါဟံၣ် အတၢ်ကူစါယါဘျါအီၤ, ဘၣ်ဆၣ်နာ်အံၤန့ၣ် ခီဖျိလၢအတ့တၢ်ဒီး တရူးတ့တၢ်ဒီး အဝဲသ့ၣ်တဖၣ်တကနၣ်ဝဲဘၣ်မ့ၢ်နီၤ, တကနၣ်ဝဲဒၣ်ဘၣ်အဃိသတးန့ၣ်န့ၣ်ဒီး တၢ်စံးဝဲဒၣ်လၢအဝဲသ့ၣ်တဖၣ်န့ၣ် ပကတဲလဲၣ်န့ၣ် တၢ်စံးဝဲဒၣ်လၢအဝဲသ့ၣ်တဖၣ်န့ၣ် တရူးပာ်ဃာ်လၢကဲးဆိမ့ၢ်နီၤ, ဒ်သိးအဝဲန့ၣ်အိၣ်လၢတၢ်ဆါဟံၣ်ပှၤကွၢ်ထွဲအဂ့ၤဂ့ၤဘၣ်ဆၣ်သနာ်န့ၣ် အိၣ်ဝဲဒၣ်ဒ်သိးလၢထီၣ်ပူၤတကလုာ်လီၤမ့ၢ်, ဘၣ်ဆၣ်ဒီးလၢတၢ်ဂ့ၢ်တခါန့ၣ်အဃိသတးန့ၣ်န့ၣ် ခီဖျိလၢအဝဲ MNDAA ဒီး TNLA သ့ၣ်တဖၣ်န့ၣ် အဝဲထံၣ်လိာ်ဝဲဒၣ် ဒီးတရူးန့ၣ်တဘျုးဘျီညါမ့ၢ်နီၤ, ဘၣ်ဃးလၢအဝဲန့ၣ်န့ၣ် ထးကီၢ်ပၤလၢကထုးစှၤလီၤက့ၤ အသးလၢတၢ်လီၢ်တနီၤနီၤ ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် တထုးစှၤလီၤအသးဘၣ်အမဲာ်ညါန့ၣ် ဒ်တၢ်မၤအိၣ်အတၢ်ဆၢတဲာ်အသိးဒီးအဝဲသ့ၣ်တဖၣ်မၤလီၤမ့ၢ်နီၤ, လၢတၢ်ဆၢတဲာ်ဒီး အဝဲသ့ၣ်တဖၣ်မၤအဃိသတးန့ၣ်န့ၣ် အဝဲသ့ၣ်တဖၣ်မၤအဃိသတးန့ၣ် အဃိသတးန့ၣ်န့ၣ် အဝဲပယီၤအသုး ခီန့ၣ်ဟ့ၣ်ဝဲဒၣ်တၢ်ဆီၣ်သနံးဆူအဝဲန့ၣ်န့ၣ် ဝးလၢတၢ်ကဆီၣ်သနံးက့ၤအီၤ, ဘၣ်ဆၣ်နာ်တၢ်ဆီၣ်သနံးနာ်က့န့ၣ် မ့မ့ၢ်လၢ MNDAA န့ၣ် ခီပညီပကတဲလၢ ပြမပြောနားမထောင် မ့ၢ်, အဝဲပှၤတဲဒီးတကနၣ်စ့ၢ်ကီးဘၣ်, နဒီးတတဲဆၢစ့ၢ်ကီးတရူးဘၣ်, လၢတၢ်ဂ့ၢ်တခါအံၤအဃိသတးဒီး ကဲဝဲဒၣ်တၢ်တံာ်တာ်ဖးဒိၣ်ဝဲဒၣ်လၢ MNDAA အဂီၢ် ဒီး TNLA အဂီၢ်န့ၣ်လီၤ. လၢတၢ်ဂ့ၢ်အဃိသတးန့ၣ် တကးဒံးဘၣ်န့ၣ် ပယီၤအ Telegram န့ၣ် ကွဲးဒၣ်ဒၣ်လၢ ပှၤဖီၣ်ဃာ်တၢ်ဝဲန့ၣ် တဖီၣ်ဃာ်စ့ၢ်ကီးဝဲဒၣ်ထဲ အဝဲန့ၣ်န့ၣ် ပကတဲလၢ အဝဲန့ၣ် MNDAA အခိၣ် အသုးခိၣ်ကျၢၢ်တဂၤဘၣ်မ့ၢ်နီၤ, လၢအကျါန့ၣ် ဖီၣ်ဃာ်ဃုာ်ဝဲဒၣ် ပာ်ဃုာ်ဝဲဒၣ်စ့ၢ်ကီးဒီး ပကတဲလၢ ဖီၣ်ဝဲဒၣ်န့ၣ် ပာ်ဃုာ်စ့ၢ်ကီးဝဲဒၣ်ဒီး ပကတဲလၢ အဝဲန့ၣ် တရူး UWSA မ့ၢ် လၢဝးအသုးခိၣ်ကျၢၢ်ခံန့ၣ် အဝဲဒၣ်ဒီး တဲဝဲဒၣ်လၢပာ်ဃုာ်စ့ၢ်ကီးဝဲဒၣ်န့ၣ်လီၤန့ၣ် အဝဲ တၢ်ကစီၣ်ဟးထီၣ်ဝဲဒၣ်ဒ်န့ၣ် အဝဲပယီၤကွဲးဝဲဒၣ်ဒ်န့ၣ်, ဘၣ်ဆၣ်ဒီးလၢတၢ်ဂ့ၢ်တခါအံၤအဃိသတးဒီး ပှၤတဲဝဲဒၣ် န့ၣ် VOA အီၤဒီးတဲဝဲ BBC အီၤဒီးတဲဝဲ ဘၣ်ဆၣ်သနာ်က့ဟီန့ၣ် ထဲတမံၤဃီန့ၣ် မ့မ့ၢ်လၢ MNDAA အကစၢ်ဃီန့ၣ် ယထံၣ်လၢပှၤကွဲးလီၤမုၢ်ဂီၤန့ၣ် တဲဝဲဒၣ်လၢ ခီပညီန့ၣ် ငြင်းပယ်ဝဲဒၣ်မ့ၢ်နီၤ, ခီပညီန့ၣ် တအၢၣ်လီၤဝဲဒၣ်လၢ ခီပညီတၢ်ခါအံၤန့ၣ်န့ၣ် တရူးဖီၣ်ဝဲဒၣ်အခိၣ်အနၢ်လီၤန့ၣ် အဝဲတတဲဝဲဒၣ်မ့ၢ်နီၤ, နတၢ်ကစီၣ်တခါန့ၣ် ယဟံးန့ၢ်လၢ VOA အပူၤ BBC အပူၤ တဲလီၤဝဲဒၣ်န့ၣ်လီၤန့ၣ် အဝဲမ့ၢ်တၢ်တခါလၢ ယအဲၣ်ဒိးတဲက့ၤနၤ ပယီၤကျိာ်ဒုးအိၣ်လံမ့ၢ်နီၤ, အဝဲယတဲနၢ်ဟူက့ၤပုၢ်ဝဲၢ် လၢသူၣ်အိၣ်သးအိၣ်ပှၤဒီးကနၣ်ဝဲဒၣ် ကနၣ်ယဘၣ်ပှၤကညီကျိာ်သ့ၣ်တဖၣ်ယဲနီၤ, ကညီစှီၤကျိာ်သ့ၣ်တဖၣ်န့ၣ်လီၤ. ဒီးဆူမဲာ်ညါတခါ ယအဲၣ်ဒိးတဲဝဲဒၣ်တၢ်ကစီၣ်လီၢ်ခံကတၢၢ်တခါန့ၣ်ဒီး လီၢ်ခံကတၢၢ်တခါန့ၣ် တၢ်မနုၤလဲၣ်န့ၣ် အဝဲလၢခဲအံၤန့ၣ် လၢဖဲမဟါန့ၣ် ယကနၣ်ဒၣ် BBC အပူၤ ဒီး RFA အဝဲ VOA အပူၤန့ၣ် တဲဖျါထီၣ်ဒၣ်ဖဲမဟါမုၢ်ဟါန့ၣ် အဝဲပယီၤအသုးန့ၣ် အသူၣ်က့ၣ်သးကါန့ၣ် မ့ၢ်တဲလၢပှၤကညီကျိာ်အသူၣ်က့ၣ်သးကါန့ၣ် လီၤဆီဒၣ်တၢ်လၢပယီၤအသုး လီၤဆီဒၣ်တၢ်လၢရၢၢ်ခၢၣ်ကီၢ်လၢ AA ပၢနံၤဝဲဒၣ်သ့ၣ်တဖၣ်ထီၣ်န့ၢ်ဝဲဒၣ် ဝ့ၢ်န့ၣ်အိၣ်ဝဲဒၣ် 20 ဖျၢၣ်မ့ၢ်နီၤ, ဒီးဝ့ၢ်န့ၣ်တုၤဝဲဒၣ် အိၣ်န့ၢ်ဝဲဒၣ် 20 ဖျၢၣ်အဃိသတးန့ၣ်န့ၣ် ခဲအံၤန့ၣ် ပယီၤန့ၣ် ခးလၢဒၢတၢ်လၢကဘီယူၤ ဒီးခးဝဲဒၣ်တၢ်လၢပကတဲ မၤတပျုာ်တပျီၤဝဲဒၣ်တၢ် ဒ်သိးကမၤလီၤသဘှံးဝဲဒၣ် AA အဂီၢ်နီၤ, လၢတၢ်န့ၣ်အဃိသတးဒီး မၤဝဲဒၣ်တၢ်တလီၤတဘှံးဘၣ်. လၢအတၢ်တလီၤတဘှံးဘၣ်အမဲာ်ညါန့ၣ် ခဲအံၤန့ၣ် ပထံၣ်ဘၣ်လၢအဝဲထုးထီၣ်သူဝဲဒၣ် ကျဲလၢအဂၤတဘိ, အဝဲန့ၣ်န့ၣ် ကယဲၢ်မ့ၢ်တၢ်လီၢ်တၢ်ကျဲ လၢအဝဲ AA ပၢန့ၣ် လ့ၤတက့ၢ် ပှၤတဘၣ်ဆှၢကသံၣ်ကသီ, လ့ၤတက့ၢ် ပှၤတဘၣ်ဆှၢတၢ်အီၣ်တၢ်အီ, ဒီးလ့ၤတက့ၢ် အဝဲပှၤတဘၣ်ဆှၢဝဲဒၣ် ခီပညီန့ၣ် လ့ၤတက့ၢ် ပှၤတဘၣ်ဆှၢဝဲဒၣ်ဒ်သိးပကတဲ သိချါတၢ်အီၣ်တၢ်အီသ့ၣ်တဖၣ်ကလုာ်ကလုာ်ဘၣ်န့ၣ် အဝဲထုးထီၣ်ဝဲဒၣ်တၢ်ကလုၢ်န့ၣ်လီၤ. ဒီးထုးထီၣ်ဝဲဒၣ်တၢ်ကလုၢ် ဘၣ်ဆၣ်ဒီး မ့မ့ၢ်လၢကျဲဒ်အဃိသတးဒီး မ့မ့ၢ်လၢ ပကတဲ AA ရၢၢ်ခၢၣ်အီၤဒီးကစၢ်ဟီဒီး ပကတဲလၢ ခီပညီကတရံးဝဲဒ်လဲၣ်ဟီဒီး ပကယါတဘၣ်န့ၣ် အဝဲသ့ၣ်အီၤဒီးအသးက့ၤတမၤတက့ၢ်ဒုးကအိၣ်လီၤန့ၣ်နီၤ. အဝဲသ့ၣ်တဖၣ်ဒီးအမိၢ်သီမိၢ်လါဒၣ်ဝဲ လၢကီၢ်လၤသူကီၢ်မ့ၢ်ဂ့ၤ ဘ့ကလါဒ့ၣ်ဒီးတၢ်ကအိၣ်လီၤမ့ၢ်နီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢ ပကြၢးသ့ၣ်ညါ ဒ်န့ၣ်အသိးလီၤ ပှၤကညီနာ်က့န့ၣ် တမ့ၢ်လၢအဝဲခဲအံၤန့ၣ် ယိၤကီၢ်နာ်န့ၣ်ဒီး ယါဝ့ၢ်ကအိၣ်ထီၣ်လၢ ကဆှၢန့ၢ်ဝဲဒၣ်ဆူပှၤကညီအိၣ်န့ၣ် အဝဲပှၤပ့းခဲလၢာ်လီၤမ့ၢ်နီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်သ့ၣ်တဖၣ်လၢယအဲၣ်ဒိးတဲ ဒီးအဲၣ်ဒိးဒုးသ့ၣ်ညါ အဲၣ်ဒိးဒုးနၢ်ဟူဒုးသ့ၣ်နီၣ်အီၤလိာ်သးန့ၣ်လီၤ. တၢ်ကစီၣ်လၢယတဲအီၤသ့ၣ်တဖၣ်အီၤဒီး အဝဲဒုး လၢ VOA အပူၤန့ၣ်အိၣ် BBC အပူၤန့ၣ်အိၣ် လၢ ခေတ်သစ် Media အပူၤန့ၣ်အိၣ်န့ၣ်လီၤ. လၢပယီၤကျိာ်ဒုးအိၣ်ခဲလၢာ်လံ. အဃိသတးမ့ၢ်ဒၣ်တၢ်ဒုးသ့ၣ်နီၣ်က့ၤသုလၢ ကညီကျိာ်နီၤ, တၢ်ဘျုး မ်သုအိၣ်ဆူၣ်အိၣ်ချ့ကိးဂၤဒဲးတက့ၢ်.